မဲာ်ဆွံနၢ်ဆွံ မဲာ်ကါန့ၣ် နမ့ၢ်တလဲတဲ တလဲကလီၤ တဘၣ် တယၤတဘၣ်လံ ပှၤခ့သးပှၢ်တဂီၤ ကွၢ်လၢပှၤခိၣ်မဒၢသးပှၢ် ပှၤခ့သးပှၢ် ဒီးပတဲနၤလဲၤ ကၠီဒိၣ်မးလိာ်နၤဒီး နတလဲၤကီး နတဲလဲၤတပံၤဘၣ် လဲၤအီၤဒဲး တဲဝဲလဲၤဆှၢနၤဒီး လဲၤဆှၢနၤဝဲမုၢ်ဂၤတဲသးမၤတပံၤ ဘၣ်လဲၤဝဲ လၢမံၤဒီး လၢ ဒီးတၢ်သးကွၢ်ထွဲဒီး ခံန့ၣ် မ့ၢ်လဲၤအိၣ်ဒီးသးန့ၣ် ဟးတခါကီခဲလဲၤအိၣ်ဒီး အသရၣ်မံၤလၢခဲန့ၣ် နတဲသးလီၤ ဆဲးမတၤလဲၣ်, မုၢ်ဂၤနီၤ, ဒီးနဖိခွါမ့ၢ်လဲၤလီၤဟီဒီး ဘၣ်ဆဲးမၤသးဝံၤအီၤမၤသးလဲၣ်နၤ, လိာ်သးမုာ်ယံၤတၢ်အံၤ, ဟဲဟံးအီၣ်ကသံၣ် နတၢ်ပျုၤလီၤဂာ်လၢဝဲၤလီၤဂာ်လၢအံၤ, မုၢ်ဂၤ, နဖိဒိၣ်မုၣ်, နဖီဖီ, ဆၢနခီနၤက့ဆၢမ့ၢ်, လၢနအီၣ်တၢ်မုၢ်ဘဲဒီးတပှံၤအီၤကီးတဲဝဲ, တၢ်ဆၢကီးမး, နစံးဘျုးဘၣ်လီၤ. တၢ်ဘျုးတၢ်စံးဘျုးစံးဖှိၣ်ကီးမး, ကဲအီၤဒီး အဘျီဒီး သးပှၢ်အီၤလံနီၤ. အီၣ်က့ၤဘၣ် ကဘၣ်ဟး, ကဘၣ်ဟးကဲဝံသးစူၤနၤ, ကဘၣ်ဟးကဲနၤ, တၢ်ဘျုးနီၤ မုၢ်ဂၤနီၤ, ကွၢ်အီၤနမုၢ်, အံၤကွၢ်ဆၢနၤလံ, နမုၢ်ဂၤဘၣ်ညါပှၤကလီၤ, အဝဲပာ်ကဲလၢနပျုၤဧါ. နလီၤဝဲလၢညါနသ့ၣ်ညါလဲၣ်, နီၢ်ဖီဖီ အဝဲဆှၢနၤတမၢယဲၢ်ပီၤ, ဘၣ်နီၢ်ဘဲလၢ်တမၢယဲၢ်ပီၤ, အဃိသတးဒီးကဟံးလၢမံၤတၢ်ဒီး နမ့ၢ်က့ၤထီၣ် အဘျီဖဲက့ၤဘျီဒီး ဖဲက့ၤ တၢ်လၢပတဲလီၤလၢ phone ဘျီဒီး နတဲနသးမၤတၢ်နကွဲးဖးဒိၣ်ဖးမုၢ်တခါဘျီတဲနတီၢ်ဒီး တၢ်မနုၤတဲတၢ်ကယၤဟီ, ယတတုၤန့ၣ်အတဲယၤမၤဘျုးခါန့ၣ် ဘျီမုၢ်တဲဝဲကဘီယူၤမၤလီၤသးဒ် န့ၣ်မး, တကဲထီၣ်ဘၣ်န့ၣ်, အဝဲနီၤ ဘီစံးဘျုးဘီလဲၤဟံးနီၢ်ဘဲလၢ်တမၢယဲၢ်ပီၤနီၤ, နတဲနီၢ်ဘဲလၢ်တမၢယဲၢ်ပီၤ, ဘီနၤတမၢယဲၢ်ပီၤ, ဘျီယၤတမၢယဲၢ်ပီၤ ဘျီ ဒီးခံဂၤသၢမၢမး, ဒီးစံးဘျုးစံးဖှိၣ်အဂီၢ်န့ၣ်, နတဲနီၢ်ဖီလဲၤနၤတသးပ့ၤနီၣ်အီၤသ့ၣ်, ဒီးမ့ၢ်ကီး နတဲအလဲၤဂီၢ်တၢ်နံၣ်ပှဲၤ အီတဲနီၢ်ဘဲလၢ်တမၢယဲၢ်ပီၤ ဘျီခရံာ်ဖီမိၢ်, နၤတမၢယဲၢ်ပီၤ ခရံာ်ဖီမိၢ် ယဘၣ်လဲၤဟံးနီၢ်ဆီလီၤလီၤ, ဒီးစံးဘျုးစံးဖှိၣ်အဂီၢ်န့ၣ်, ဒီးပစံးဘျုးစံးဖှိၣ်အဂီၢ် ပသးစံးဘျုးအဂီၢ်ယၤဒ်လဲၣ် ပစံးဘျုးပတဲကီးတၢ်လၢအီၤဒီးတဘျီဘျီ OK တၢ်မ့ၢ်ယတၢ်ဘျုးနီၤ, အဟဲဟံးလီၤကလံၤဆ့လံနီၤ, တၢ်ဘျုးတၢ်ဘျုးလီၤ, လိၣ်ဘၣ်လိၣ်ဘၣ်, အဟံးယၤလံ, ပီၣ်ထံလီၤတဲာ်ခိၣ်လၢခံဘၣ်ကျိဒီး, ဆါတံၢ်ဒီး, ကူဃာ်ကနၤခီ ကယဲကူဃာ်, ဟဲယူဃာ်လံဟီ အ့ၣ်ခိၣ်လၢခံဘၣ်ကျိသံလံ, လဲၤကိးဧါ, လဲၤကိးဧါ, ပတဲနၤလဲၤကိးဧါ, လဲၤကိးဝဲ, ဟးလုၢ်ကီၢ်ဒ်သိးဒီး ဝ့ၢ်ဝါထၢၣ်ဆွ့မ့ၢ် သွံဆွ့မ့ၢ် ကဲတံၢ် ကဲတံၢ် ယိမုၢ်ကဲလၢ, ဝ့ၢ်ဝ့ၢ် ယိတကကွၢ်န့ၣ်က့ၤလီၤ, စီၤစု, တဂီၤညါအံၤလၢဂီၤလၢသီနၤ, တအီၣ်လံဘၣ်ထံတသီခံသီလံနီၤ, ဝဲတၢ်တဂီၤညါဘၣ်လံထံဂီၤဂီၤလီၤ, အီၣ်လံလၢဃိးလၢဃိးလၢဃံငွေ တ့ၢ်ညါ, 8 degree D, နဟဲက့ၤဆံးလဲၣ် 8 degree D, 8 degree D ဟဲက့ၤလီၤ, တမ့ၢ်လၢဖီၣ်ထံဘၣ်နီၤ, မတီၢ်တဆါနီၤ, accident, accident နီၤ, accident လၢဂီၤလၢသီညါအံၤ, ကွၢ်ပှၤပှၤ, ချံမဲာ်တဲာ်မီ ချံမဲာ်တဲာ်, နစံးဘျုးစံးဖှိၣ်ဂီၤ စံးဘျုးဂီၤယဲ, ဒီးနတစံးဘျုးဘၣ်နၤ, မၤတၢ်ဘျုးန့ၣ်, တၢ်ဘျုးတၢ်ဖှိၣ်လီၤ, ဂၤဃုမၢနီၤ, တၢ်နာ်တၢ်, အဖိဒိၣ်ဧါ, ဒီးပှၤဒၣ် အတ့အတဘၣ်အီၤလီၤန့ၣ်, တၢ်ဖိဒိၣ်မုၣ်, နဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး နဆှၢန့ၢ်ကီၢ်ယၤဒီးတၢ်ဘျုးတၢ်ဖှိၣ်, ဃုမၢနီၤ, အီၣ်ဘၣ်အီဘၣ်, ထံၣ်တ့ၢ်ကျိ တဲနၤတနၢ် တဲကျိ, ပတဲဒ်န့ၣ် အန့ၣ်လီၤမး, ခီပညီ နဆှၢန့ၢ်ယၤဃုမၢတုၤဂ့ၤဂ့ၤဘၣ်ဘၣ်လီၤ, တၢ်ဘျုးတၢ်ဖှိၣ်, အိၣ်ဆူၣ်အိၣ်ချ့ အီၣ်ဘၣ်အီဘၣ်, ပှၤက့ၤဆှၢတၢ်န့ၣ်ဖးဘူၣ်ဟးမး, ပှၤက့ၤဆှၢတၢ်န့ၣ်သရၣ်ဘူၣ်ဘူၣ်ဟး, တၢ်ဘျုးဖးဒိၣ် တၢ်ဘျုးဒီး တၢ်အံၤဒၣ်သးတဲအီၤ တၢ်ဘျုးဒီးတဲတဘၣ် တနၢ်ဟူဘၣ်ယၤဘျီဝံၤ, အဝဲ, နစံးဘျုးလီၤမး နတဲကျဲကီးတက့ၢ်မး, တၢ်ဘျုးတၢ်ဖှိၣ်လီၤ နဆှၢက့ၤတုၤဂ့ၤဂ့ၤဘၣ်ဘၣ်န့ၣ်လီၤ ဒိးန့ၢ်ဘၣ်ဖဲ, နွံသီ, နွံသီ, ဒိးန့ၢ်ဘၣ်ဖဲနွံသီဟါခီ, သရၣ်ဟဲဂ့ၤဘၣ်တုၤ လၢသရၣ်ဒိၣ်ဒီး, တုၤလၢဟါခီ 2 နၣ်ရံၣ်, ဘၣ်က့ၤနီၣ်ဂံၢ်, တကလး, တုၤဂ့ၤဂ့ၤဘၣ်လီၤ စံးဘျုးစံးဖှိၣ်မး သးယၤလၢယၤထီဘိတက့ၢ်, တၢ်ဘျုး